တၢ်ဘျုးဒိၣ်နီၢ်မးလီၤ. သးခုဒီးစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးလီၤ. ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ ဒီးတကးဒံးဘၣ် ပဂဲၤဆၢထၢၣ်ဒီးပလၢပှဲၤမးဒီးဘျုးတၢ်ဆိၣ်ဂ့ၤသ့ၣ်တဖၣ် ဒီးလၢဆၢကတီၢ်နၣ်ရံၣ်ခဲအံၤဒၣ်လဲာ် လၢသးတဖျၢၣ်ဃီန့ၣ် ပအိၣ်ဘၣ်လၢအဂၢၢ်ပူၤလၢတၢ်သဘျ့ ပကရ့လိာ်မုာ်လိာ်ဘၣ်ပသးဒီးအီၤအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးလီၤ. အဆိန့ၣ် ပဝဲကစၢ်အဖိမုၣ်ဖိခွါသ့ၣ်တဖၣ် ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်သးဘိလၢအဆိလီၤ. လၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်နီၢ်မးလီၤ. ဒီးပဝဲကဒဲကဒဲစ့ၢ်ကီး ပဆၢဂ့ၤဆၢဝါလိာ်သကိးပသးစ့ၢ်ကီးန့ၣ်လီၤ. ပဝဲတနီၤလၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးဒ်န့ၣ်အသိးပထံလီၢ်ကီၢ်ပူၤ, ဒီးပထံဆၢကီၢ်ဆၢအဂီၢ်န့ၣ် မ့ၢ်ဝဲဒၣ်ဂီၤလၢအဂ့ၤလီၤ. တၢ်ဘျုးဒိၣ်နီၢ်မး, ဒီးပမိၢ်ပၢ်ဖံဖုပခိၣ်ပနၢ်, ပဒီပုၢ်ဒီဝဲၢ် ပတံၤဖိသကိးဖိတနီၤအဂီၢ်ဒ်န့ၣ် ကမ့ၢ်ဝဲဒၣ်နံၤလၢအဂ့ၤလံ, ဒီးတနီၤန့ၣ်ကမ့ၢ်ဝဲဒၣ်ဟါလၢအဂ့ၤ, ဒီးတနီၤန့ၣ်ကမ့ၢ်ဝဲဒၣ်နၤလၢအဂ့ၤန့ၣ်လီၤ. ခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. ပာ်တၢ်ဂံၢ်ဆူၣ်ဘါဆူၣ်လၢယွၤတက့ၢ်. အလၤကပီၤအိၣ်ဝဲလၢအံၣ်စရ့လးအဖီခိၣ်, ဒီးအစိကမီၤအိၣ်ဝဲလၢတၢ်အၢၣ်တဖၣ်လီၤ. ယွၤဧၢ, နမ့ၢ်တၢ်ပျံၤအလီၢ်လၢနလီၢ်စီဆှံအပူၤလီၤ. အံၣ်စရ့လးအကစၢ်မ့ၢ်ပှၤလၢအဟ့ၣ်အပှၤဂီၢ်မုၢ်လၢအဂံၢ်အဘါ, ဒီးတၢ်အစိကမီၤလီၤ. စံးထီၣ်ပတြၢၤယွၤတက့ၢ်. ပဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိယွၤဒိၣ်နီၢ်မးလီၤ. အဘူးကတၢၢ်လီၤ ဒီးတနၤကျၢၤ ပလဲၤခီဖျိအီၤပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်, ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ပဂဲၤဆၢထၢၣ်ဒီးပလၢပှဲၤမးဒီးကစၢ်သးဘိဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးလၢသးတဖျၢၣ်ဃီန့ၣ် ပပာ်ဖှိၣ်ဘၣ်ပသးလၢကစၢ်သးဘိယွၤအခီၣ်ထံးမဲာ်ညါ, ပကရ့လိာ်မုာ်လိာ်ဘၣ်ပသးဒီးနၤ, ပကဘူၣ်ထီၣ်ဘါထီၣ်ဘၣ်နၤလၢတၢ်သဘျ့အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဆိၣ်ဂ့ၤဘၣ်ကစၢ်အဖိမုၣ်ဖိခွါ လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံးနီၢ်ဂၤဒဲး, ပမ့ၢ်တထံၣ်အီၤမ့ၢ်သ့ၣ်ကိးဒံးနီၢ်ဂၤဒဲးဒၣ်လဲာ်န့ၣ်, အီၤမ့ၢ်သ့ၣ်န့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ကစၢ်သးဘိယွၤထံၣ်အီၤမ့ၢ်သ့ၣ်ကိးဒံးနီၢ်ဂၤဒဲးလီၤ. ဟ့ၣ်ဘၣ်အီၤမ့ၢ်သ့ၣ်ကိးဒံးနီၢ်ဂၤဒဲးလၢနီၢ်ခိဂံၢ်ဘါ, နီၢ်သးအဂံၢ်အဘါ, တၢ်သူၣ်မံသးမုာ်, တၢ်သူၣ်ခုသးခုလၢလၢပှဲၤပှဲၤ, ဒီးဆိၣ်ဂ့ၤဘၣ်စ့ၢ်ကီးဟံၣ်ဖိဃီဖိဒူၣ်ဖိထၢဖိ လၢဘၣ်ထွဲအီၤမ့ၢ်သ့ၣ်ကိးဒံးနီၢ်ဂၤဒဲး, ဒီးဒ်န့ၣ်အသိးလီၤ ကစၢ်သးမုၣ်စီဆှံကစၢ်စ့ၢ်ကီး မၤတၢ်လၢ ပသူၣ်ကံၢ်ပသးလဲပူၤ ကန့ၢ်ဝဲမျးကယၤပှဲၤပှဲၤဖီခိၣ်အဆိၣ်ဂ့ၤသးညီမၤစၢၤပှၤ ဒီးဒ်န့ၣ်အသိးလီၤ ဆိၣ်ဂ့ၤဘၣ်စ့ၢ်ကီးဒ်မုၢ်တဂီၤအံၤ, ကစၢ်အဖိမုၣ်လၢကဟ့ၣ်ခီဟ့ၣ်နီၤပှၤလၢ ကစၢ်သးဘိယွၤအကလုၢ်ကထါပူၤစ့ၢ်ကီး ပၢၢ်အီၤဒုးစံးဒုးကတိၤအီၤ, ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, တၢ်ထုကဖၣ်သူၣ်ကံၢ်ကညးလီၤ. ကမ့ၢ်ဒၣ်ဝဲတၢ်ဟဲလၢကစၢ်သးဘိယွၤအအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ကစၢ်သးဘိယွၤသးအဂီၢ်, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပလီမ့ၣ်အူ, ပစဲးဖီကဟၣ်တၢ်အပီးအလီလၢပဘၣ်စူးကါအီၤကိးမံၤကိးမံၤဒဲး, ဒီးဒ်န့ၣ်အသိးပ line connection သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒ်ကစၢ်အဖိမုၣ်လုၢ်ဒိၣ်ပှ့ၤဒိၣ်လၢအံးထွဲကွၢ်ထွဲန့ၢ်ပှၤ စဲးဖီကဟၣ်မ့ၢ်ဂ့ၤ, ဒီးဒိးန့ၢ်ဝဲတၢ်ဂီၤမူသ့ၣ်တဖၣ်, ဆိၣ်ဂ့ၤဘၣ်အီၤမ့ၢ်သ့ၣ်အတၢ်အိၣ်မူထူးထူးတီၤတီၤကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, ပလဲၤတၢ်လၢပဂံၢ်ပဘါတသ့ဘၣ်, သ့ၣ်ညါလီၤပသးန့ၣ်လီၤအဃိ အိၣ်ဒီးပှၤ, လဲၤတၢ်ဒီးပှၤ, ပၢၤပှၤဆှၢပှၤစ့ၢ်ကီးန့ၣ်တက့ၢ်. ပဃ့တၢ်တမ့ၢ်လၢပတၢ်ဂ့ၤဘၣ်, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ပစံးဘျုးနၤ, ဒီးပဒိးအၢၣ်လီၤက့ၤ ပနၣ်ရံၣ်ပဆၢကတီၢ်လၢနစုပူၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲကိးဒံးနီၢ်ဂၤဒဲးလီၤ. မုၢ်တဂီၤညါအံၤ ပကသးဝံၣ်စံးထီၣ်ပတြၢၤကစၢ်သးဘိယွၤအဂီၢ်န့ၣ် ပထါသးဝံၣ်နီၣ်ဂံၢ်န့ၣ် တုၤဝဲဒၣ်လၢအသီန့ၣ် 340, အသီန့ၣ် 340, ခဲလၢာ်ဟ့ၣ်ယဲလံ, အိၣ်ဝဲဒၣ်သၢဆၢ, ဝံသးစူၤ ပကသးဝံၣ်အီၤ ကိးဆၢဒဲး, ဒီးဒ်န့ၣ်အသိး ပကွဲမုာ်စ့ၢ်ကီး ပ သရၣ်သရၣ်မုၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်နီၢ်မးလီၤ. ပစံးဘျုးစံးဖှိၣ်ဘၣ်က့ၤ ပညါမ့ၢ်ဂ့ၤ, ပသရၣ်မုၣ်မ့ၢ်ဂ့ၤ, ဒီးဒ်န့ၣ်အသိး ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံးနီၢ်ဂၤဒဲး, လၢသးအိၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ပဖိမုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးလီၤ. ခဲအံၤန့ၣ် ပကဖးဒိကနၣ်လိာ်သကိးပသး လၢကစၢ်သးဘိယွၤအကလုၢ်ကထါတဆၢန့ၣ်လီၤ. ဖဲယိၤဟၣ်အဆၢဒိၣ် 6 အဆၢဖိ 9, ယိၤဟၣ်အဆၢဒိၣ် 6 အဆၢဖိ 9, ဖိသၣ်အိၣ်ဖဲအံၤတဂၤ, အကိာ်အိၣ်ယဲၢ်ဖျၢၣ်, ဒီးအညၣ်အိၣ်ခံဘ့ၣ်လီၤ. ဘၣ်ဆၣ်ဒီးတၢ်တဖၣ်န့ၣ် လၢပှၤပှဲၤအံၤအဂီၢ် မ့ၢ်အမ့ၢ်မနုၤလဲၣ်. မုၢ်တဂီၤညါအံၤ ပှၤလၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ်သရၣ်မုၣ်မူဘှံးလီၤ. ခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤန့ၣ်လီၤ. တၢ်ဆိန့ၣ် ပကဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး. တၢ်ဘျုးလီၤ. ဒ်န့ၣ်အသိး ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ ဘူၣ်သကိးဘါသကိးယွၤဒီးပှၤလၢဆဲးကျိးန့ၢ်တီသ့ၣ်တဖၣ်အဂီၢ်န့ၣ် တနီၤနီၤန့ၣ်ကမ့ၢ်ဝဲဒၣ် နၤလၢအဂ့ၤ ဒီးနံၤလၢအဂ့ၤ ဟါလၢအဂ့ၤစ့ၢ်ကီးန့ၣ်လီၤ. တၢ်ဆိန့ၣ် စံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မး လၢချုးန့ၢ်ဘၣ်ဒီး နံၣ်ဃံလၤသီတနံၤအံၤအသိး, ဒီးဒိးန့ၢ်ဘၣ်တၢ်ခွဲးတၢ်ယာ် လၢကဘၣ်ဆၢထၢၣ်လၢ ယွၤဒီးပှၤဂီၢ်မုၢ်အမဲာ်ညါဒ်အံၤအသိးအဃိသတးဒီးန့ၣ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မး, ဒီးဒ်န့ၣ်အသိး စံးဘျုးဘၣ်က့ၤပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဟ့ၣ်ပှၤတၢ်ခွဲးတၢ်ယာ်ကိးဂၤဒဲးစ့ၢ်ကီးန့ၣ်လီၤ. ဒီးတနွံညါအံၤန့ၣ် ဒ်မ့ၢ်ဝဲဒၣ် ဖိသၣ်မုၣ်နံၤအသိးန့ၣ် ပဝဲကိးဂၤဒဲး ပသ့ၣ်ညါလၢကစၢ်ယွၤအဲၣ်ပှၤ ဒီးဆိၣ်ဂ့ၤပှၤ ဒီးပချုးန့ၢ်ဘၣ်ဝဲဒၣ်မုၢ်နံၤဒ်အံၤအသိးအဃိသတးန့ၣ် အလီၢ်အိၣ်လၢပကဘၣ်စံးဘျုးကစၢ်ယွၤဖးဒိၣ်ဖးဒိၣ်စ့ၢ်ကီးန့ၣ်လီၤ. ဒီးတဂီၤညါအံၤန့ၣ် ပကမၤလိသကိးဝဲဒၣ် ကစၢ်ယွၤအကလုၢ်ကထါ ဒ်ပသရၣ်မုၣ်ဖးဖျါထီၣ်တ့ၢ်ဝဲဒၣ်အသိးစ့ၢ်ကီးလီၤ. ဖဲလၢလံာ်ယိၤဟၣ်အဆၢဒိၣ် 6 အဆၢဖိ 9 န့ၣ် တဲဝဲဒၣ်ဒ်လဲၣ်န့ၣ်, ဖိသၣ်အိၣ်ဖဲအံၤတဂၤ အကအိၣ်ယဲၢ်ဖျၢၣ်ဒီးအညၣ်ခံဘ့ၣ်လီၤ. ဘၣ်ဆၣ်ဒီးတၢ်တဖၣ်န့ၣ် လၢပှၤပှဲၤအံၤအဂီၢ်မ့ၢ်အမုၢ်မနုၤတမံၤလဲၣ်. လၢလံာ်စီဆှံတီၢ်ဝဲအဖီခိၣ်န့ၣ် ယပာ်လီၤယဲဝဲဒၣ်တၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် ဖိသၣ်အတၢ်အိၣ်မူလၢလီၤကွၢ်လိန့ၣ်, ဖိသၣ်အတၢ်အိၣ်မူလၢလီၤကွၢ်လိန့ၣ်. တဘျီန့ၣ် ဖိသၣ်အိၣ်ဝဲဒၣ်တဂၤလီၤ. အဝဲန့ၣ်လဲၤဘါယွၤလၢသရိာ်အပူၤ, ဒီးထံၣ်ဝဲဒၣ် ပှၤထၢတၢ်မၤဘူၣ်, ဒီးဖဲလၢအဝဲထံၣ်ဝဲဒၣ်ပှၤထၢတၢ်မၤဘူၣ်အဆၢကတီၢ်န့ၣ် အဝဲအစုအလိၤတၢ်မနုၤမးတအိၣ်တၢ်နီတမံၤဘၣ်. ဒီးမ့မ့ၢ်ပှၤလၢအဂၤန့ၣ် အဝဲသ့ၣ်တဖၣ်အိၣ်ဒီးအတိၢ်မၤဘူၣ်သ့ၣ်တဖၣ်, ဒီးဖဲလၢပှၤထၢတၢ်မၤဘူၣ်အဆၢကတီၢ်န့ၣ် ပှၤဂၤသ့ၣ်တဖၣ်န့ၣ် ထၢနုာ်ဝဲဒၣ်အတိၢ်မၤဘူၣ်လၢအအိၣ်ဒီးသ့ၣ်တဖၣ်လီၤ. ဒီးမ့မ့ၢ်အဝဲန့ၣ် ဖဲလၢတိၢ်မၤဘူၣ်ဒီးဟဲတုၤလၢအအိၣ်ဒီး အစုအလိၤန့ၣ်အိၣ်ဒၣ်ထဲလၢအမ့ၢ်ဝဲဒၣ် ကီၢ်လ့ၣ်သၣ်ယဲၢ်ဖျၢၣ်စ့ၢ်ကီးလီၤ. ဒီးတုၤတၢ်မၤဘူၣ်အဒၢန့ၣ်ဟဲတုၤဆူအအိၣ်ဒီး အဝဲန့ၣ်ထၢနုာ်ဝဲဒၣ် ကီၢ်လ့ၣ်သၣ်ယဲၢ်ဖျၢၣ်အံၤစ့ၢ်ကီးန့ၣ်လီၤ. ဒီးဖဲန့ၣ်န့ၣ် ပှၤလၢအအိၣ်ဝဲဒၣ်လၢအခိၣ်ဃၢၤကပိာ်ကပၤသ့ၣ်တဖၣ်န့ၣ် နံၤဘၣ်ဖးလဲအီၤ ခီဖျိလၢအဝဲအတၢ်ဟ့ၣ်တၢ်မၤဘူၣ်ဝဲအံၤန့ၣ် လီၤဆီဝဲဒၣ်လၢပှၤဂၤအကျါစ့ၢ်ကီးလီၤ. ဒီးတုၤမ့ၢ်တၢ်ဘူၣ်တၢ်ဘါဝံၤဒီးဖဲန့ၣ်န့ၣ် လၢတၢ်အိၣ်ဖှိၣ်တဖှိၣ်အပူၤန့ၣ် လၢအမ့ၢ်ဝဲဒၣ်သဲၣ်ထီၣ်တဂၤန့ၣ် အဝဲဟဲဆူအအိၣ် ဒီးတဲဘၣ်ဝဲဒၣ်ဖိသၣ်တဂၤလၢ အဲၣ်ဒိးဝဲဒၣ်ကက့ၤဟံးက့ၤဝဲဒၣ် ကီၢ်လ့ၣ်သၣ်ယဲၢ်ဖျၢၣ်ဝဲအံၤဧါ. ဒီးဖဲန့ၣ်အဝဲန့ၣ် တဲဆၢက့ၤဝဲတမ့ၢ်ဘၣ်နီၤ, တၢ်ဟ့ၣ်ဝဲဒၣ် တၢ်ဟ့ၣ်ဝဲန့ၣ် တၢ်ဟ့ၣ်ဆူလၢကစၢ်ခရံာ်အအိၣ်လီၤ. ဒီးဖဲန့ၣ်န့ၣ် ပှၤအဂၤသ့ၣ်တဖၣ်တဲလိာ်အသးဆၢကတီၢ်န့ၣ် ဖဲန့ၣ်အကျါလၢအမ့ၢ်ဝဲဒၣ် ပှၤထူးပှၤတီၤတဂၤန့ၣ် တဲဝဲဒၣ်ဒီး သးကဟ့ၣ်ဝဲဒၣ် dollar 100 လၢ ဖိသၣ်အတၢ်ဟ့ၣ်လၢကီၢ်လ့ၣ်သၣ်အဝဲယဲၢ်ဖျၢၣ်အံၤအဂီၢ်လီၤ. အဃိသတးန့ၣ် ပကွၢ်က့ၤဝဲဒၣ် ဖိသၣ်တဂၤအံၤန့ၣ် အတၢ်ဟ့ၣ်လၢအတၢ်သးအိၣ်လၢကီၢ်လ့ၣ်သၣ်ဝဲယဲၢ်ဖျၢၣ်န့ၣ် အလုၢ်အပှ့ၤဝဲဒၣ် dollar 100 လၢပှၤထူးပှၤတီၤတဂၤအံၤအတၢ်ဟ့ၣ်ဝဲဒၣ်အဂီၢ်စ့ၢ်ကီးန့ၣ်လီၤ. အဃိသတးန့ၣ် ပမ့ၢ်က့ၤကွၢ်က့ၤဝဲဒၣ်လၢ လံာ်ယိၤဟၣ်အဆၢဒိၣ် 6 အဆၢဖိ 1 တုၤလၢ 13 န့ၣ် ဖဲန့ၣ်ပကထံၣ်ဘၣ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ်ထံၣ်ဝဲဒၣ် တၢ်လီၤလးအါမး လၢယ့ၣ်ၡူးမၤဘျါဝဲဒၣ်ပှၤဆါသ့ၣ်တဖၣ်မ့ၢ်ဂ့ၤ, ဒီးမၤတၢ်လီၤလးသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိး အဝဲထံၣ်ဝဲဒၣ်လၢ တၢ်လီၤလးသ့ၣ်တဖၣ်အိၣ်အါမး ခီဖျိလၢကစၢ်ခရံာ်အဝဲစံၣ်တဲလီၤဝဲဒၣ်တၢ်, ဒီးဖဲန့ၣ်ပှၤဂီၢ်မုၢ်သ့ၣ်တဖၣ်ထံၣ်ဒီး ပိာ်ထီၣ်ဝဲဒၣ်အခံအါအါဂီၢ်ဂီၢ်လီၤ. ဒီးဖဲန့ၣ်ယ့ၣ်ၡူးန့ၣ်သ့ၣ်ညါဝဲလၢ ပှၤတဖၣ်အံၤန့ၣ် တၢ်ကသးဝံၤအသးလံနီၤ, ဒီးတၢ်အီၣ်န့ၣ်တအိၣ်ဝဲဒၣ်နီတမံၤဘၣ်နီၤ. ဘၣ်ဆၣ်လၢပှၤဂီၢ်မုၢ်အကျါ ဖိသၣ်အိၣ်ဒီးကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်အိၣ်ဝဲဒၣ်တဂၤန့ၣ်လီၤ. ဒီးပကွၢ်က့ၤ ဖဲလၢအပျဲၢ်အဘီၣ်သ့ၣ်တဖၣ်န့ၣ် တၢ်သးဝံၤအသး, ဒီးဖဲန့ၣ်န့ၣ် ခီဖျိလၢ ဖိသၣ်တဂၤအိၣ်လၢအကျါ ခီဖျိလၢအိၣ်ဒီးကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်ဝံၤန့ၣ် အဝဲသ့ၣ်တဖၣ်လဲၤဟံးန့ၢ်ဝဲနီၤ. အပျဲၢ်အဘီၣ်သ့ၣ်တဖၣ်လဲၤဟံးန့ၢ်ဝဲဝံၤဒီးအဝဲန့ၣ် တၢ်အီၣ်ဝံၤဒီးကစၢ်ယ့ၣ်ၡူးခရံာ်အဝဲန့ၣ် မၢဝဲဒၣ်အဝဲသ့ၣ်တဖၣ်ဆ့ၣ်နီၤ လၢအိၣ်ဝဲဒၣ်လၢတဂၤအလီၢ်အကျဲ, ဒီးအဝဲန့ၣ် ဟံးထီၣ်ဝဲဒၣ်ကိၣ် ဒီးစံးထီၣ်ပတြၢၤဝဲဒၣ်ယွၤဝံၤဒီး နီၤလီၤဆူလၢပှၤဂီၢ်မုၢ်သ့ၣ်တဖၣ်အအိၣ်စ့ၢ်ကီး, ဒီးပမ့ၢ်ကွၢ်က့ၤ ပှၤဂီၢ်မုၢ်သ့ၣ်တဖၣ်အါအါဂီၢ်ဝဲန့ၣ် အီၣ်ဝဲဒၣ်ဒီးဟံးန့ၢ်ဝဲဒၣ်, ဒီးအိၣ်တ့ၢ်ဒံးအဘျဲၣ်အဆဲၣ်, အိၣ်တ့ၢ်ဒံးဒၣ်ကု 12 ဒုစ့ၢ်ကီးန့ၣ်လီၤ. အဃိသတးန့ၣ် ပမ့ၢ်က့ၤကွၢ်က့ၤလၢတၢ်မၤအသးဝဲအံၤ လၢဖိသၣ်တဂၤအံၤလၢအိၣ်ဒီး ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်အံၤန့ၣ် ဘၣ်တၢ်မၤနၢၤအီၤလၢဖိသၣ်တဂၤအံၤအအိၣ်လီၤ. ဒီးတၢ်အီၣ်အံၤန့ၣ် ဘၣ်သ့ၣ်သ့ၣ်န့ၣ် တၢ်သးဝံၤအသးအကတီၢ်န့ၣ် အမိၢ်ကဟ့ၣ်လီၤအီၤလၢကိးဝဲဒၣ်အဂီၢ်လီၤ. မ့တမ့ၢ်န့ၣ် ဟံၣ်ဖိဃီဖိအဂၤကဟ့ၣ်လီၤအီၤစ့ၢ်ကီးလီၤ. မ့ၢ်က့ၤကွၢ်က့ၤဖိသၣ်အံၤ တၢ်အီၣ် တၢ်လၢအအိၣ်ဒီးအီၤအံၤန့ၣ် အဝဲန့ၣ် ဖဲလၢကစၢ်ယ့ၣ်ၡူးခရံာ်စူးကါအီၤန့ၣ် အကဲထီၣ်ဝဲဒၣ် တၢ်ဘျုးတၢ်ဖှိၣ်အါမးစ့ၢ်ကီးလီၤ. ဒီးဒ်န့ၣ်အသိးလၢပှၤဂၤအဂီၢ် လၢအခိၣ်အဃၢၤသ့ၣ်တဖၣ်အဂီၢ်န့ၣ် ကဲထီၣ်က့ၤမး တၢ်ဘျုးတၢ်ဖှိၣ်စ့ၢ်ကီးလီၤ. တၢ်မၤအသးအံၤန့ၣ် ပထံၣ်န့ၢ်အီၤ ဒီးပမၤလိန့ၢ်ဘၣ် ကဲထီၣ်က့ၤမးတၢ်သကဲးပဝးလၢအဂ့ၤ လၢဘၣ်ဃးဒီးပဝဲလၢအမ့ၢ်ဝဲဒၣ် ပှၤခရံာ်ဖိသ့ၣ်တဖၣ် ပတၢ်အိၣ်မူသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးန့ၣ်လၢ တၢ်ဂ့ၢ်ဝဲအံၤအဖီခိၣ်န့ၣ် ပကမၤလိသကိးဒ်လာ်အံၤအသိးစ့ၢ်ကီးလီၤ. တၢ်ဂ့ၢ်တၢတဘီ မ့ၢ်ဝဲဒၣ် ဖိသၣ်အတၢ်အိၣ်မူလၢအလီၤကွၢ်လိလၢအကဘၣ်မ့ၢ်ဝဲဒၣ် တၢ်ဟ့ၣ်နီၤတၢ်ဒီးတၢ်ခီၣ်ဆါသးနီၤ, တၢ်ဟ့ၣ်နီၤတၢ်ဒီးတၢ်ခီၣ်ဆါသးနီၤ. ပမ့ၢ်က့ၤကွၢ်က့ၤဒ်မုၢ်ကီၢ်ပတဲတ့ၢ်အသိးလီၤ. ဖိသၣ်တဂၤအံၤန့ၣ် တၢ်လၢအအိၣ်ဒီးအီၤ ဒီးတၢ်လၢကိးအီၤဝဲန့ၣ် အဝဲန့ၣ်ဟ့ၣ်လီၤဝဲဒၣ်ဆူပှၤအါဂၤအဂီၢ်လၢကိးဘၣ်ဝဲဒၣ်. အဝဲအံၤန့ၣ်ပာ်ဖျါဝဲဒၣ်အတၢ်သးလၢအအိၣ်ဒီးဟ့ၣ်ခီဟ့ၣ်နီၤတၢ် ဒီးအတၢ်ခီၣ်ဆါသးသ့ၣ်တဖၣ်လီၤ. အတၢ်ပာ်သးအံၤန့ၣ် ဖျါဝဲဒၣ်လၢအမိၢ်သိၣ်လိတ့ၢ်ပာ်စၢၤလံအီၤန့ၣ်လီၤ. ဒီးတၢ်ပာ်သးဝဲအံၤန့ၣ် အဝဲအအိၣ်ဝဲလၢအပူၤ, တၢ်ပာ်သးဝဲန့ၣ်အိၣ်ဝဲဒၣ်လၢဖိသၣ်တဂၤအံၤအပူၤ, ဘၣ်ဃးဒီးတၢ်ညိကွံာ်သး, ဒီးတၢ်လၢအဲၣ်ပှၤလၢအဃၢၤ, ဒီးဖျါဝဲဖဲတၢ်မၤအသးတဘျီညါအံၤအပူၤစ့ၢ်ကီးန့ၣ်လီၤ. တဘျီန့ၣ် ဖိသၣ်ပိာ်ခွါအိၣ်ဝဲဒၣ်တဂၤလီၤ. အမံၤဝဲဒၣ်လၢ ဝ့လ့ၣ်ရူ အဝဲအခီၣ်န့ၣ် ခီဖျိလၢအခီၣ်စၢ်အဃိသတးန့ၣ် အဝဲဒိၣ်ထီၣ်ဝဲဒၣ်တသ့ဘၣ်နီၤ. ဒီးအဝဲအခီၣ်ဝဲန့ၣ်ကဘၣ်ဒီးတဲာ်ဝဲဒၣ်လီၤနီၤ. ဒီးခီဖျိလၢအခီၣ်ဝဲန့ၣ်ကဘၣ်ဒီးတဲာ်ဝဲဒၣ်အဃိသတးဒီးန့ၣ် ကသံၣ်သရၣ်န့ၣ် ဘၣ်ယိၣ်ဝဲဒၣ်လၢအခီၣ်ဝဲအံၤန့ၣ် မ့ၢ်ဒီးတဲာ်ဝဲဒၣ်န့ၣ် အဝဲန့ၣ်တၢ်ဆါလၢအဂၤသ့ၣ်တဖၣ်န့ၣ် ကရၤလီၤဘၣ်ဖုးအသးလၢအနီၢ်ကစၢ်ဒီဂၤညါအဃိသတးန့ၣ် အဝဲအံၤန့ၣ်ဘၣ်ယိၣ်ဘၣ်ဘှီဝဲဒၣ်လၢဖိသၣ်တဂၤအံၤအဂီၢ်လီၤ. ဒီးအဝဲန့ၣ်အိၣ်ဝဲဒၣ်လၢဝ့ၢ်အချၢ လၢအမ့ၢ်ဝဲဒၣ်ကၤရံၣ်အကဝီၤဖိသ့ၣ်တဖၣ်ဖဲန့ၣ်လီၤ. ဒီးတချုးလၢအခီၣ်ဝဲန့ၣ် ဘၣ်တၢ်ဒီးတ့ၢ်ကွံာ်ဒံးအီၤဘၣ်ဒီးန့ၣ် ကသံၣ်သရၣ်န့ၣ်တဲအီၤလီၤ. ကသံၣ်သရၣ်တဲအီၤလၢ တဲပျးအီၤလၢတၢ်ဂ့ၢ်တခါ လၢပိာ်မုၣ်ဖိတဂၤန့ၣ် မ့ၣ်အူအီၣ်အီၤဒီတဂၤညါ လၢအဝဲတသ့ၣ်ညါပိာ်မုၣ်ဖိဝဲအံၤနီတဘျီဘၣ်. ဘၣ်ဆၣ်သနာ်က့န့ၣ် ကသံၣ်သရၣ်တဲဘၣ်ပျးအီၤ ဖိသၣ်တဂၤန့ၣ် အဝဲလိၣ်ဘၣ်ဝဲဒၣ် တၢ်မၤစၢၤ ခီဖျိလၢမ့ၣ်အူအီၣ်ဒီး အဝဲန့ၣ်အဖံးအညၣ်န့ၣ် ဟးဂီၤဝဲဒၣ်ခဲလၢာ်လီၤ. ဒီးအဃိသတးန့ၣ် လၢနၤန့ၣ် လၢနမ့ၢ်ဒီးတဲာ်ကွံာ်ဘၣ်နခီၣ်အံၤန့ၣ် ခီဖျိလၢ တၢ်ကီတၢ်ခဲန့ၣ်ကအိၣ်ထီၣ် လၢတၢ်ဆူးတၢ်ဆါအဂၤန့ၣ် ကဘၣ်ဖုးနၤန့ၣ် သးသမူဒၣ်လဲာ်န့ၣ် မ့ၢ်ဘၣ်ကတိၢ်လဲၣ်န့ၣ်သ့သ့လီၤ. အဃိသတးန့ၣ် လၢပိာ်မုၣ်ဖိဝဲအံၤအဂီၢ်န့ၣ် နဟ့ၣ်လီၤလၢနဖံးအညၣ်ဖိဝဲန့ၣ်သ့ကစီဒီဧါနီၤ. ဒီးဖဲန့ၣ် အဝဲန့ၣ်ကွၢ်ထီၣ်ဝဲဒၣ် ကသံၣ်သရၣ်အမဲာ်ဒီးတတဲဆၢတၢ်နီတမံၤဘၣ်, တဲဝဲဒၣ်သ့ဝဲနီၤ, သ့ဝဲ အဝဲတူၢ်လိာ်ဝဲဒၣ် ကသံၣ်သရၣ်အတၢ်တဲအီၤလီၤနီၤ. ဒီး ပမ့ၢ်တဲလၢအဖုၣ်ဒီး အဝဲန့ၣ် ဖဲလၢအဝဲတၢ်ဒီးတဲာ်ကွံာ်အခီၣ်ဝံၤဒီးန့ၣ် အဝဲန့ၣ် တၢ်ကိၢ်လိာ်ထီၣ်အီၤဒီတဂၤလီၤ. ဒီးဖဲန့ၣ်ကသံၣ်သရၣ်တဲအီၤလၢ ပမၤပကူစါယါဘျါအီၤတန့ၢ်လၢၤဘၣ်နီၤ, ပကူစါယါဘျါအီၤတန့ၢ်လၢၤဘၣ်ဒီး ဒီးဖဲန့ၣ်အဝဲန့ၣ် ကွၢ်ထီၣ်ကသံၣ်သရၣ်အမဲာ်ဒီးတဲဝဲဒၣ်နီၤ, ပိာ်မုၣ်ဖိလၢအလိၣ်ဘၣ်တၢ်မၤစၢၤလၢသးအိၣ်ဝဲအံၤန့ၣ် သးမုၢ်လၢ်လၢအဝဲ သးမ့ၢ်ဟ့ၣ်အီၤသးဖံးအဝဲအံၤန့ၣ် ကအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်လၢအစိစိအချ့န့ၣ် သးမုၢ်လၢ်စ့ၢ်ကီးဒီးလဲၤတဲဘၣ်အီၤစ့ၢ်ကီးန့ၣ်တက့ၢ်နီၤ. ဒီးဖဲန့ၣ်အဝဲန့ၣ် တဲဆၢကသံၣ်သရၣ် ဒီးတဲဝဲဒၣ်လၢ ယသးခုလၢယမၤဘၣ်တၢ်အဂ့ၤတမံၤန့ၣ်လီၤ. ဒီးဖဲန့ၣ်န့ၣ် ပမ့ၢ်တဲလၢအဖုၣ်ဒီးအဝဲန့ၣ် တဲဆၢဝဲဒၣ်ကသံၣ်သရၣ်လၢ တၢ်ကတိၤလၢတၢ်ဂံၢ်စၢ်ဘါစၢ်အကျါဝံၤဒီး ဃၣ်တရံးအသးကဒီးဒီးစံးဝဲဒၣ်လၢလၢခံနီၤ, တၢ်ကတိၤလၢခံတဘီတဲဝဲဒၣ် ယမၤဂ့ၤဘၣ်တၢ်ကစီဒီမးလဲၣ်နီၤ, ယမၤဂ့ၤဘၣ်တၢ်ကစီဒီမးလဲၣ်နီၤ. အဃိသတးဒီး ပမ့ၢ်က့ၤကွၢ်က့ၤဖိသၣ်တဂၤအံၤ တၢ်မုၢ်လၢ်တအိၣ်လၢၤဘၣ်. ဘၣ်ဆၣ်သနာ်က့ ဖဲလၢကသံၣ်သရၣ်တဲအီၤဆၢကတီၢ်ဒီး အဝဲန့ၣ် အၢၣ်လီၤဝဲညီကဒၣ်ဖိ, ဒီးဒ်အဝဲဆၢမုၢ်လၢ်မုၢ်လၢ်ဝဲအသိး လၢတံၤသကိးမုၣ်ဖိတဂၤအံၤအဂီၢ်န့ၣ် အဝဲဟ့ၣ်လီၤဝဲဒၣ်လၢာ်လၢာ်ဆ့ဆ့စ့ၢ်ကီးန့ၣ်လီၤ. ဒီးပမ့ၢ်က့ၤကွၢ်က့ၤဝဲဒၣ်လၢလံာ်စီဆှံအပူၤန့ၣ် ပကနၢ်ဟူဘၣ်ဝဲဒၣ်နီၢ်အ့စတၢ်အတၢ်အိၣ်မူနီၤ. အဝဲဖဲလၢအဝဲနၢ်ဟူဝဲလၢ အပှၤကလုာ်ကအီၣ်ဘၣ် အပှၤကလုာ်အဝဲ ဘၣ်ကီဘၣ်ခဲ ကဘၣ်တၢ်မၤသံအီၤခဲလၢာ်အဂီၢ်န့ၣ် အဝဲဒ်ဖဲအဝဲမၤဝဲသ့အသိးန့ၣ် အဝဲပာ်လီၤအသးလၢကလဲၤထံၣ်လိာ်အသးဒီးစီၤပၤလီၤ. ဒီးအဝဲကလဲၤကတိၤတၢ်ဒီးစီၤပၤလီၤ. ဒီးဖဲန့ၣ်ဆၢကတီၢ်န့ၣ် တၢ်အိၣ်သးလၢ စီၤပၤမ့ၢ်တကိးဘၣ်အီၤဒီးပှၤတလဲၤဘၣ်ဆူစီၤပၤအအိၣ်ဘၣ်နီၤ. ဒီးတၢ်ဆၢကတီၢ်လၢနီၢ်အ့စတၢ်အဂီၢ်န့ၣ်မ့ၢ်ဝဲဒၣ် ဖဲန့ၣ်အဆၢကတီၢ်န့ၣ်မ့ၢ်ဝဲဒၣ် တၢ်ကီတၢ်ခဲဖးဒိၣ်တမံၤ, ဒီးအဝဲမ့ၢ်တလဲၤဒီးန့ၣ် အပှၤကလုာ်တဖၣ်န့ၣ် ကဘၣ်ကီဘၣ်ခဲလီၤ. ဒီးကဘၣ်တၢ်မၤသံအီၤလီၤ. ဒီးဒ်န့ၣ်အသိး အဝဲမ့ၢ်လဲၤန့ၣ် အပှၤကလုာ်န့ၣ်ကထူၣ်ဖျဲးထီၣ်ဝဲဒၣ်သ့, ဒီးဒ်န့ၣ်အသိး မ့တမ့ၢ်ဘၣ်ဒီး အဝဲန့ၣ်ကဘၣ်တၢ်မၤသံအီၤလီၤ. ဘၣ်ဆၣ်လၢတၢ်ပာ်လီၤသးအပူၤန့ၣ် နီၢ်အ့စတၢ်န့ၣ် အဝဲလဲၤဝဲဆူစီၤပၤအအိၣ်လီၤ. ဒီးအတၢ်ပာ်အသး ပမ့ၢ်ကွၢ်အဝဲအတၢ်ညိကွံာ်အသး ဒီးအတၢ်တူၢ်ဆါခီၣ်ဆါအသးလၢအပှၤကလုာ်အဂီၢ်န့ၣ် အဝဲန့ၣ်ပာ်ဖျါထီၣ်တၢ်အဂ့ၤအဘၣ်တမံၤစ့ၢ်ကီးန့ၣ်လီၤ. အဃိသတးန့ၣ် ပဝဲလၢအမ့ၢ်ဝဲဒၣ် ကစၢ်ယွၤအဖိမုၣ်ဖိခွါသ့ၣ်တဖၣ်န့ၣ် ပှၤလၢအလိၣ်ဘၣ်တၢ်မၤစၢၤ လၢပကမၤစၢၤအီၤ လၢပကဟ့ၣ်နီၤအီၤ ဆူအအိၣ်န့ၣ်အိၣ်ဝဲဒၣ်အါမးလီၤ. အဃိသတးန့ၣ်မ့ၢ်ပတူၢ်ဆါခီၣ်ဆါပသးဒီး ပဟ့ၣ်အရှုဒီး ပဟ့ၣ်မၤစၢၤအီၤတဘျီဘျီလံဧါန့ၣ် ပကဘၣ်က့ၤဆိကမိၣ်လီၤက့ၤပသးနီၤ. မ့မ့ၢ်ကစၢ်ခရံာ်န့ၣ် အဝဲန့ၣ်ဘၣ်အသးလၢ ပကဘၣ်ဟ့ၣ်ခီဟ့ၣ်နီၤဝဲဒၣ် ပတၢ်အဂ့ၤအဘၣ်ဒီး ပတၢ်မၤစၢၤပှၤဂၤ လၢအဂၤလၢအလိၣ်ဘၣ်ဝဲဒၣ်တၢ်မၤစၢၤ လံာ်လံာ်စီဆှံအပူၤဒ်အမ့ၢ်ဝဲဒၣ် ၡၤမရံတဂၤအသိးလီၤ. ၡၤမရံဖိလၢအဂ့ၤတဂၤ အဝဲလၢအတၢ်မၤစၢၤပှၤဂၤအဂီၢ်န့ၣ် ခီၣ်လၢာ်ဘူၣ် ခီၣ်လၢာ်စ့အသး ဒီးခီၣ်ပဲာ်ပါအသးစ့ၢ်ကီးန့ၣ်လီၤ. အဃိသတးန့ၣ် တဂီၤညါအံၤလၢ ဖိသၣ်အတၢ်အိၣ်မူလၢအလီၤကွၢ်လိလၢအမ့ၢ်ဝဲဒၣ် တၢ်ဟ့ၣ်နီၤတၢ်ဒီးတၢ်ခီၣ်ဆါသးဝဲအံၤန့ၣ် တဘျီဘျီပဝဲသ့ၣ်တဖၣ်စ့ၢ်ကီး ပကဘၣ်က့ၤဆိကမိၣ်လီၤက့ၤပသး မ့ၢ်ပမၤစၢၤဒီး ပဟ့ၣ်နီၤတၢ် ဒီးဟ့ၣ်တူၢ်ခီၣ်ဆါပသးလၢပဝဲသ့ၣ်တဖၣ်ပတၢ်အိၣ်မူအပူၤတဂၤဂၤလံဧါန့ၣ် အဝဲအံၤမ့ၢ်ဒၣ် တၢ်ဒုးသ့ၣ်နီၣ်ထီၣ်လိာ်သကိးက့ၤပဝဲနၤယၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံဘီတဘီမ့ၢ်ဝဲဒၣ် တၢ်သူၣ်ကညီၤသးကညီၤတၢ်နီၤ, တၢ်သူၣ်ကညီၤသးကညီၤတၢ်နီၤ. ပမ့ၢ်က့ၤကွၢ်အံၤ က့ၤက့ၤဒံးဖိသၣ် ဖဲမုၢ်ကၢၢ်ပတဲတ့ၢ်အသိးလီၤ. ဖိသၣ်တဂၤအံၤန့ၣ် ပထံၣ်ဘၣ်ဝဲဒၣ် တၢ်သူၣ်ကညီၤတၢ်သးကညီၤအိၣ်လၢအသးပူၤ ဖဲလၢအဝဲထံၣ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ်သူၣ်ဝံၣ်သးဆးအသးအဆၢကတီၢ်န့ၣ် ဖဲလၢပှၤလိၣ်ဘၣ်တၢ်မၤစၢၤခီဖျိလၢအမ့ၢ်ဝဲဒၣ်တၢ်အီၣ်တၢ်အီကတီၢ်န့ၣ် အဝဲန့ၣ် ပသ့ၣ်ညါဘၣ်လၢ ဟ့ၣ်လီၤအတၢ်လၢအအိၣ်ဒီးအီၤသ့ၣ်တဖၣ် လၢတၢ်သးအ့ၣ်တဲာ်အပူၤလီၤ. ပမ့ၢ်က့ၤကွၢ်က့ၤ ဖဲအဝဲကွၢ်ဃီၤဝဲဒၣ်အကပိာ်ကပၤန့ၣ် အိၣ်ပှဲၤထဲပှၤလၢအအိၣ်ဒီးတၢ်သူၣ်ဝံၣ်သးဆးသ့ၣ်တဖၣ်လီၤ. အဃိသတးန့ၣ် လၢတၢ်ဒုးနဲၣ်ဖျါထီၣ်ဝဲဒၣ် တၢ်သူၣ်ကညီၤတၢ်သးကညီၤ တၢ်သူၣ်အိၣ်သးအိၣ်တၢ်လၢအဂီၢ်န့ၣ် ကျဲအိၣ်ဝဲဒၣ်ထဲတမံၤလၢအမ့ၢ်ဝဲဒၣ် တၢ်ဟ့ၣ်ခီလီၤတၢ်လၢအအိၣ်ဒီး ပှၤဆူပှၤဂၤအိၣ်စ့ၢ်ကီးန့ၣ်လီၤ. တၢ်ကွဲးဖိအိၣ်ဝဲဒၣ်တခါစံးဝဲဒၣ်ဒီး သးကညီၤဟ့ၣ်တၢ်ဆူပှၤအါဂၤ တုၤနလၢာ်ဘူၣ်လၢာ်စ့အါအါတက့ၢ်. လၢခံက့ၤဒီးပှၤသ့ၣ်တဖၣ်န့ၣ် ကဂ့ၤလၢနဖီခိၣ်လီၤ. တၢ်သူၣ်ကညီၤတၢ်သးကညီၤန့ၣ် အဝဲန့ၣ်ပာ်ဖျါထီၣ်ဝဲဒၣ် မ့ၢ်ဝဲဒၣ်ပတၢ်သကဲးပဝး ဒီးမ့ၢ်ဝဲဒၣ် ပတၢ်ကပီၤအကျဲတဘိလၢ ကဒုးထံၣ်က့ၤပှၤလၢယွၤစ့ၢ်ကီးန့ၣ်လီၤ. ပှၤအိၣ်ဝဲဒၣ်တဂၤလၢအမ့ၢ်ဝဲဒၣ်က့လီၤ. အဝဲန့ၣ်မ့ၢ်ပှၤတဂၤလၢအလီၤဘၣ်ဃိာ်ဝဲဒၣ် 19 နံၣ် ခီဖျိလၢအဝဲန့ၣ်လဲၤဟုၣ်ဝဲဒၣ်ပှၤဂၤအတၢ်စ့ၢ်ကီးလီၤ. ဒီးတုၤအဝဲထူၣ်ဖျဲးထီၣ်က့ၤဝဲဒၣ်လၢဃိာ်အပူၤဒီးန့ၣ် တၢ်မၤလၢအဝဲကမၤဝဲ ဒီးကလုၢ်အီၣ်အသးသမူအဂီၢ်န့ၣ် ဃုဝဲဒၣ်တၢ်ဖံးတၢ်မၤတဘၣ်ဘၣ်. ဒီးအဝဲန့ၣ် ခီဖျိလၢဃုတၢ်ဖံးတၢ်မၤတဘၣ်အဃိသတးန့ၣ် လဲၤဝဲဒၣ်ဆူလၢ bishop သးပှၢ်တဂၤအအိၣ်လီၤ. ဒီးလဲၤဝဲဒၣ်ဆူလၢ bishop အဟံၣ်ဒီး bishop န့ၣ် အဝဲသးကညီၤအီၤ, ဒီးဒုးအီၣ်ဒုးအီအီၤ, ဒီးဒ်န့ၣ်အသိး ဟ့ၣ်စ့ၢ်ကီးအီၤတၢ်မံအလီၢ်လၢကအိၣ်ဝဲဒၣ်အဂီၢ်စ့ၢ်ကီးလီၤ. ဘၣ်ဆၣ်န့ၣ် ပိာ်ခွါဖိတဂၤဝဲအံၤန့ၣ် တၢ်လ့ပစီန့ၣ်မၤနၢၤအီၤလီၤ. ဒီးခီဖျိလၢတၢ်လ့ပစီမၤနၢၤအီၤကဒီးဒီး အဝဲန့ၣ် ဟုၣ်ကဒီးတၢ်လီၤ. ဒီးဟုၣ်ကဒီးဝဲဒၣ် bishop အခွါဆ့တဖၣ်, ဒီးခဲလၢာ်ခဲဆ့ဒီး ဃ့ၢ်ကွံာ်ဝဲလီၤ. ဒီးဖဲန့ၣ်န့ၣ် ဘၣ်တၢ်ဖီၣ်န့ၢ်အီၤဒီး တၢ်ဆှၢကဒီးက့ၤအီၤဆူ bishop သးပှၢ်တဂၤအဟံၣ်အိၣ်ဒီး ဖဲန့ၣ် bishop စံးဝဲဒၣ်, ဘၣ်မနုၤဃိလဲၣ်, ဆ့ခွါတဖၣ်အံၤန့ၣ် ယဟ့ၣ်လီၤအီၤလီၤ. အဝဲတဲဆၢဝဲဒၣ် ပှၤလၢဟဲဆှၢတၢ်သ့ၣ်တဖၣ်လီၤ. ဆ့ခွါတဖၣ်အံၤန့ၣ် ယဟ့ၣ်လီၤဝဲဒၣ်ဖိသၣ်တဂၤအံၤလီၤ. ဒီးကွၢ်တရံးကဒီးဆူက့အအိၣ်ဒီးစံးဝဲဒၣ်, ဘၣ်မနုၤလၢနသးပ့ၤနီၣ်ဟံးန့ၢ်ပနဲတၢၣ်လၢတၢ်ကပာ်ထီၣ်ဒီးဒွဲၣ်ထီၣ်အီၤလဲၣ်. ဒီးဖဲန့ၣ်န့ၣ် က့အဝဲကမၢကမၣ်ဝဲလၢ bishop အတၢ်သးကညီၤတဖၣ်ဒီး အဝဲအံၤန့ၣ် ခီဖျိလၢ bishop အတၢ်သးကညီၤတဖၣ်အံၤန့ၣ် ပှ့ၤက့ၤအီၤဆူတၢ်အုၣ်က့ၤခီၣ်က့ၤအီၤဒီး တၢ်စူၢ်က့ၤနာ်က့ၤခရံာ်စ့ၢ်ကီးန့ၣ်လီၤ. ပမ့ၢ်က့ၤကွၢ်က့ၤတၢ်သးကညီၤအတၢ်မၤတစဲးဖိဝဲအံၤန့ၣ် တရံးကဒါက့ၤ ပှၤတၢ်ဒဲးဘးဖိဆူကစၢ်ခရံာ်အအိၣ်န့ၣ်လီၤ. အဃိသတးန့ၣ် တဘျီဘျီလၢပတၢ်သူၣ်ကညီၤတၢ်သးကညီၤအံၤအဖီခိၣ် ပဝဲစ့ၢ်ကီး ပမ့ၢ်မၤစၢၤဘၣ်တၢ်န့ၣ် တၢ်သ့ၣ်တဖၣ်အံၤစ့ၢ်ကီးန့ၣ် ပကဒိးန့ၢ်ဘၣ်က့ၤအီၤလီၤ. လံာ်မးသဲအဆၢဒိၣ် 5 အဆၢဖိ 7, ပှၤလၢအသးကညီၤတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်သးကညီၤအီၤလီၤ. ပှၤခိၣ်နၢ်လုၢ်ဒိၣ်ပှ့ၤဒိၣ် ပှၤကူၣ်ဘၣ်ကူၣ်သ့လၢအမ့ၢ်ဝဲဒၣ် Ben အဝဲစံးဝဲဒၣ်, ဖဲနမၤဂ့ၤပှၤလၢနဃၢၤတဖၣ်ဒီးန့ၣ် နကမ့ၢ်ပှၤလၢအဘၣ်က့ၤတၢ်ဆိၣ်ဂ့ၤလၢနမၤအီၤန့ၣ်လီၤ. အဃိသတးန့ၣ် ကစၢ်ခရံာ်အတၢ်အဲၣ်, ကစၢ်ခရံာ်အတၢ်သးကညီၤသ့ၣ်တဖၣ်န့ၣ် ကဘၣ်မ့ၢ်ဝဲ ပဝဲလၢအမ့ၢ်ဝဲဒၣ်ပှၤခရံာ်ဖိသ့ၣ်တဖၣ် ပတၢ်ဟံးဃာ်တၢ်တမံၤစ့ၢ်ကီးန့ၣ်လီၤ. လံာ်စီဆှံအပူၤတဲပှၤ, သးတမံၤလၢအအိၣ်လၢယ့ၣ်ၡူးခရံာ်အပူၤန့ၣ် ကဘၣ်အိၣ်စ့ၢ်ကီးဝဲလၢ ပူၤပူၤန့ၣ်လီၤ. အဃိသတးန့ၣ် ပဝဲကိးဂၤဒဲးစ့ၢ်ကီး ဒ်တနွံညါအံၤ ဒ်ပချုးန့ၢ်ဘၣ်ဝဲဒၣ်ဖိသၣ်မုၢ်နံၤအသိး တဘျီဘျီ လၢပတၢ်သူၣ်ကညီၤသးကညီၤ လၢပတၢ်ထံၣ်ဝဲဒၣ်ဖိသၣ်သ့ၣ်တဖၣ်အံၤအဖီခိၣ်န့ၣ် တဘျီဘျီကလီၤပလိာ်အသးလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤအကလုၢ်ကထါတဲဘၣ်ပှၤ ဖိသၣ်သ့ၣ်တဖၣ်န့ၣ်မ့ၢ်ဝဲဒၣ်တၢ်န့ၢ်သါလၢပဝဲသ့ၣ်တဖၣ်အဂီၢ်လီၤ. အဃိသတးန့ၣ် တဂီၤညါအံၤန့ၣ် ပမၤလိဝဲဒၣ် ဖိသၣ်လၢအတၢ်အိၣ်မူလၢအလီၤကွၢ်လိ လၢပကဘၣ်အိၣ်ဒီး အဝဲသ့ၣ်တဖၣ်အိၣ်ဒီးတၢ်ဟ့ၣ်ခီဟ့ၣ်နီၤ ဒီးတၢ်တူၢ်ဆါခီၣ်ဆါသးမ့ၢ်ဂ့ၤ, ဒီးအဝဲသ့ၣ်တဖၣ်အိၣ်ဒီးသးလၢအအိၣ်ဒီးတၢ်သူၣ်ကညီၤတၢ်သးကညီၤသ့ၣ်တဖၣ်န့ၣ် ပထံၣ်ဘၣ်စ့ၢ်ကီးလီၤ. မုၢ်ကီၢ် ဖဲလၢလံာ်ယိၤဟၣ်အဆၢဒိၣ် 1 အဆၢဖိ 13 အပူၤန့ၣ် ဖိသၣ်ဝဲန့ၣ်အိၣ်ဒီးကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်လီၤ. အဝဲအံၤမ့ၢ်တၢ်အဒိ ဒီးမ့ၢ်တၢ်အဒိအတဲာ်လၢပဝဲသ့ၣ်တဖၣ်အဂီၢ်လၢအမ့ၢ်ဝဲဒၣ်တၢ်ကတိၤဒီး ပဝဲသ့ၣ်တဖၣ်အဂီၢ်မ့ၢ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်တမံၤစ့ၢ်ကီးလီၤ. ဖိသၣ်အံၤအဝဲ ဟ့ၣ်ခီဟ့ၣ်နီၤဒီးမၤစၢၤတၢ်, ဒီးမၤစၢၤပှၤလၢအဃၢၤ, ဒီးအဝဲမၤစၢၤပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်အအိၣ်, ဒီးအိၣ်ဒီးသးလၢအဟ့ၣ်ညီတၢ်ဆူပှၤလၢအခိၣ်ဃၢၤသ့ၣ်တဖၣ်စ့ၢ်ကီးလီၤ. အဝဲအံၤမ့ၢ်ဝဲဒၣ် ခရံာ်ဖိအတၢ်သကဲးပဝးလၢပကဘၣ်မၤအီၤတဖၣ်အဂီၢ်, ဒီးမ့ၢ်တၢ်မၤလိာ်အကျါတနီၤစ့ၢ်ကီးလီၤ. အဃိသတးန့ၣ် ဖိသၣ်ဝဲအံၤလၢအတၢ်မၤစၢၤ အတၢ်သးအိၣ်အတၢ်သးကညီၤအဃိန့ၣ် တၢ်စှၤလီၤလၢအဂီၢ်နီတဘျီဘၣ်. ဘျဲးအီၣ်ဘျဲးအီဃုာ်ဒီးပှၤဂီၢ်မုၢ်သကိး, ဒီးပမၤခီဖျိလၢတၢ်ဂ့ၢ်ဝဲအံၤအသိးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ပမ့ၢ်မၤဂ့ၤမၤစၢၤတၢ်, ပမ့ၢ်အိၣ်ဒီးတၢ်သးကညီၤအဃိန့ၣ် တၢ်စှၤလီၤလၢပဂီၢ်နီတဘျီဘၣ်. အဝဲအံၤမ့ၢ်ဝဲဒၣ် တၢ်မၤအါထီၣ်ကဒီးဝဲဒၣ်တၢ်လၢ်လၢ ကစၢ်ဟ့ၣ်ပှၤဒီး ကမ့ၢ်တၢ်သးခု ဖဲကစၢ်ဟဲက့ၤကဒါက့ၤဒီးကစံးပှၤလၢဘၣ်လံ ကုၢ်လၢအဂ့ၤဒီးအကလုၢ်တီဧၢ, နအိၣ်လၢတၢ်စှၤအဖီခိၣ်ဒီး နကလုၢ်တီလံ, ယကပာ်နၤလၢတၢ်အါအဖီခိၣ်လီၤ. လဲၤနုာ်ဆူအကစၢ်ဟံၣ် ဒီးတၢ်သးခုအပူၤစ့ၢ်ကီးန့ၣ်တက့ၢ်. အဃိသတးန့ၣ် မ့ၢ်ဝဲဒၣ်တဂီၤညါအံၤ တၢ်ဟ့ၣ်ခီဟ့ၣ်နီၤလီၤကစၢ်ယွၤအကလုၢ်ကထါ တဘျီဘျီလၢပဝဲနၤယၤသ့ၣ်တဖၣ်အဂီၢ် ကမ့ၢ်စ့ၢ်ကီး တၢ်လၢအဒုးသ့ၣ်နီၣ်ထီၣ်သကိးက့ၤ ပဝဲနၤယၤသ့ၣ်တဖၣ်စ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ ဒီးကဆိၣ်ဂ့ၤက့ၤပဝဲယွၤအပှၤဂီၢ်မုၢ်လၢဒိကနၣ်တၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢ ပိာ်မုၣ်ပိာ်ခွါဖိသ့ၣ်တဖၣ်အအိၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ဖိမုၣ်ဖိခွါသ့ၣ်တဖၣ် ဒီးသရၣ်မုၣ်လၢသးဝံၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤအဃိလီၤ. ဒီးမုၢ်တဂီၤညါအံၤ ပှၤလၢကဆှၢပှၤ ဘိၣ်ဘံပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပတံၤစတဲထူဖၣ်န့ၣ်လီၤ. ဒီးပစံးဘျုးဘၣ်က့ၤ ကစၢ်သးဘိယွၤဒိၣ်နီၢ်မးန့ၣ်လီၤ. မ့ၢ်လီၤလၢကစၢ်သးဘိယွၤအဘျုးတၢ်ဆိၣ်ဂ့ၤ ထူးထူးတီၤတီၤလၢ ပဂီၢ်အဃိသတးန့ၣ် ပဒိးန့ၢ်ဘၣ်ပှဲၤ တၢ်ခွဲးတၢ်ယာ်ဂ့ၤကတၢၢ်အသီသီ လၢပကအိၣ်ဘၣ်လၢကစၢ်သးဘိယွၤအဂၢၢ်ပူၤ, ဒီးပကရ့လိာ်မုာ်လိာ်ဘၣ်ပသးဒီးအီၤ, ပကဘူၣ်ထီၣ်ဘါထီၣ်ဘၣ်အီၤလၢတၢ်သဘျ့အဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီးမုၢ်တဂီၤအံၤ ပသရၣ်မုၣ် လၢဟ့ၣ်ခီဟ့ၣ်နီၤပှၤ ဒုးသ့ၣ်နီၣ်ပှၤလၢကစၢ်သးဘိယွၤအကလုၢ်ကထါမ့ၢ်ဂ့ၤ, ဒီးဒ်န့ၣ်အသိးပစံးဘျုးဆိစ့ၢ်ကီးပတံၤ လၢခၢၣ်ကၢၣ်လၢကဆှၢပှၤဘိၣ်ဘံပှၤ လၢတၢ်ထုကဖၣ်မ့ၢ်ဂ့ၤ, ဒီးဒ်န့ၣ်အသိး ပစံးဘျုးဆိစ့ၢ်ကီးပသရၣ်ဒိၣ်လၢကကၢလၢ ကဟ့ၣ်က့ၤပှၤတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ, ပစံးဘျုးဘၣ်စ့ၢ်ကီးဒ် ပမါသရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ပဖိမုၣ်ဖိမၢသ့ၣ်တဖၣ်လၢဒိးန့ၢ်ပှၤတၢ်ဂီၤမူသ့ၣ်တဖၣ်, ပစံးဘျုးဘၣ်ဝဲမ့ၢ်သ့ၣ်ဒိၣ်နီၢ်မး, ဃုာ်ဒီးပဖိမုၣ်လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. ဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးလီၤ. ပဝဲတနီၤလၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးပဝဲတနီၤလၢဆဲးကျိးန့ၢ်တီၢ်ပူၤလီၤ. ကစၢ်သးဘိယွၤအဘျုးတၢ်ဆိၣ်ဂ့ၤထူးထူးတီၤတီၤအါန့ၢ်ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အဆိလီၤ ပကရူၢ်သကိးပဂီၤထၢၣ်သၢ ပမီထိၣ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် တပာ်ကွံာ်ယၤလၢဟီၣ်ခိၣ်လီၤ. နတီလီၤယၤလၢယွၤမဲာ်ညါ, မၤဘျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်မၤယၤနီၢ်နံၣ်သိးကပူၤ တၢ်လ့ပစီ ယမူလၢတၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ပဃ့ဘါထုကဖၣ်သကိးလၢတၢ်သးတဖျၢၣ်ဃီ. ပပၢ်ကစၢ်ယွၤဧၢ, သးခုဒီးစံးဘျုးစံးဖှိၣ်ဘၣ်နၤဒိၣ်အါ. နမ့ၢ်ကစၢ်တဂၤလၢမၤဘၣ်ပှၤလၢတၢ်ဂ့ၤ ကိးမုၢ်နံၤမုၢ်နၤဒဲးအဃိဒီး ပတစံးဘျုးယဲနၤပဝဲတသ့ဘၣ်န့ၣ်လီၤ. မုၢ်တဂီၤညါအံၤ ခီဖျိလၢနဟ့ၣ်ပှၤ နီၢ်ခိတၢ်ဂံၢ်တၢ်ဘါတၢ်ဆူၣ်ချ့, ဒီးပဟဲတုၤဘၣ်ဒံးဆူနတၢ်လုၢ်ဟံၣ်ပူၤလၢဂီၤထၢၣ်သၢတၢ်ဘူၣ်သကိးဘါသကိးယွၤအလီၢ်အဃိဒီး ပစံးဘျုးနၤလီၤ. ဒီးတနံၤညါအံၤအတၢ်အိၣ်မူ တၢ်လၢပကဘၣ်လဲၤခီဖျိအီၤ, တၢ်ကမၤသးဒီးပှၤဒ်လဲၣ်ဒ်လဲၣ်ပတသ့ၣ်ညါဘၣ်. ပလိၣ်ဘၣ်ကစၢ်တၢ်အံးတၢ်ကွၢ်တၢ်ပၢတၢ်ဆှၢပှၤ ဒ်သိးပဝဲကိးဒံကိးနီၢ်ဒဲး ပကလဲၤခီဖျိဘၣ်ပှဲၤဒီးနီၢ်ခိတၢ်ဂံၢ်တၢ်ဘါတၢ်ဆူၣ်ချ့ ကသ့ဒၣ်ဝဲအဂီၢ်န့ၣ် ဆိၣ်ဂ့ၤသးကညီၤပှၤမၤစၢၤဘၣ်စ့ၢ်ကီးပှၤန့ၣ်တက့ၢ်. ပပၢ်ကစၢ်ယွၤဧၢ, ပစံးဘျုးနၤလီၤမုၢ်တဂီၤညါအံၤ, တနွံညါအံၤဒ်အမ့ၢ်ဖိသၣ်မုၢ်နံၤအသိးဒီး မုၢ်တဂီၤညါအံၤ ပနၢ်ဟူဘၣ်ဖိသၣ်အဂ့ၢ်အကျိၤသ့ၣ်တဖၣ် မ့ၢ်မးတၢ်လၢအကဲထီၣ်တၢ်သူၣ်မံသးမုာ်လၢပဝဲလၢအနၢ်ဟူတၢ်ကိးဒံကိးနီၢ်ဒဲးအဂီၢ်စ့ၢ်ကီးန့ၣ်လီၤ. ပပၢ်ကစၢ်ယွၤဧၢ, လၢပတၢ်အိၣ်မူအဂ့ၢ်အပူၤ, ပမ့ၢ်ဒၣ်ပှၤဂံၢ်စၢ်ဘါစၢ်သ့ၣ်တဖၣ်န့ၣ်လီၤ. အဃိ ပလိၣ်ဘၣ်နတၢ်အံးတၢ်ကွၢ် နတၢ်ပၢတၢ်ဆှၢပှၤ လၢပကအိၣ်မူ လဲၤတၢ်လဲၤတၢ်ကဒီးတၢ်ခါဆူညါအဂီၢ်, ပကအိၣ်မူလဲၤခီဖျိဘၣ်ပှဲၤဒီးနီၢ်ခိ တၢ်ဂံၢ်တၢ်ဘါတၢ်ဆိၣ်ချ့ကသ့ဒၣ်ဝဲအဂီၢ်န့ၣ်, သူၣ်သးကညီၤပှၤဒီးမၤစၢၤဘၣ်စ့ၢ်ကီးပှၤန့ၣ်တက့ၢ်. ပပၢ်ကစၢ်ယွၤဧၢ, မုၢ်တဂီၤညါအံၤ ပစံးဘျုးစံးဖှိၣ်ဘၣ်နၤလၢ ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပဘူၣ်သကိးဘါသကိးနၤ ဒီးနၤအဃိဒီးပစံးဘျုးနၤလီၤ. ဒီးတၢ်ဆိကတၢၢ်ပသးအိၣ်ဃ့တၢ်လၢပတၢ်အိၣ်ဖှိၣ်တဖှိၣ်ညါအံၤအဂီၢ်န့ၣ်လီၤ. ပတၢ်အိၣ်ဖှိၣ်တဖှိၣ်ညါအံၤ မ့ၢ်တၢ်အိၣ်ဖှိၣ်တဖှိၣ်လၢအမံၤဟူသၣ်ဖျါလၢ တၢ်လီၢ်ကိးပူၤဒဲး လၢဟီၣ်ခိၣ်ဒီတဖျၢၣ်ညါအဃိဒီး ပစံးဘျုးဘၣ်ဒိၣ်မးခီဖျိလၢသရၣ်ဒိၣ် အနီၢ်ကစၢ်ဒၣ်ဝဲ အတၢ်ကသုတၢ်ကျဲၤ မ့ၢ်တၢ်လၢအလီၤဘီလီၤမုၢ်အဃိဒီး ပစံးဘျုးစံးဖှိၣ်ဘၣ်ပသရၣ်ဒိၣ် ဒိၣ်နီၢ်မးန့ၣ်လီၤ. ပဆၢဂ့ၤဆၢဝါဘၣ်အီၤလီၤ. အဝဲအိၣ်စ့ၢ်ကီးဒီးဟံၣ်ဖိဃီဖိသ့ၣ်တဖၣ်, ဒီးအတၢ်ဖံးတၢ်မၤလၢအမ့ၢ်တၢ်သးခုကစီၣ်တၢ်ဖံးတၢ်မၤ ဒ်အမ့ၢ်ပှၤကွၢ်စိတဂၤအသိးဒီး ပဆၢဂ့ၤဆၢဝါဘၣ်အီၤ ကစၢ်ကဟ့ၣ်အီၤနီၢ်ခိနီၢ်သးဂံၢ်ဘါ ဒီးဃုာ်ဒီးဟံၣ်ဖိဃီဖိကိးဒံကိးနီၢ်ဒဲး, ဒီးနဟ့ၣ်နံၣ်သါစ့ၢ်ကီးဖိမုၣ်ဖိခွါခံဂၤ, ဖိမုၣ်ဒိၣ်လၢတၢ်မၤလိမၤဒိးအပူၤ ဟ့ၣ်အီၤခိၣ်နူာ်လၢအစု, သးလၢအတူၢ်နံၤတၢ်ချ့ဒီးသးပ့ၤနီၣ်တၢ်ကီး, တနံၤဘၣ်တနံၤလံာ်လၢအမၤလိန့ၢ်ဝဲ ကတိၤနံၤဖံးဃာ်ဝဲ, မုၢ်တနံၤကကဲထီၣ်ပှၤဖိဒိၣ်နၢ်လဲၢ် မံၤဟူသၣ်ဖျါစ့ၢ်ကီး ကသ့ဒၣ်ဝဲအဂီၢ်န့ၣ် ပဆၢဂ့ၤဆၢဝါဘၣ်စ့ၢ်ကီး ဖိမုၣ်ဖိအံၤစ့ၢ်ကီးန့ၣ်လီၤ. အံၤန့ၣ်အသိးဖိခွါဖိစ့ၢ်ကီး လၢအပူၤကွံာ်မ့ၢ်ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဘၣ်ဆၣ်သနာ်က့ဒီး ခီဖျိလၢနတၢ်မၤဂ့ၤအဃိ ခဲအံၤပထံၣ်ဘၣ်လၢ ပှဲၤဒံးဒီးနီၢ်ခိတၢ်ဂံၢ်တၢ်ဘါတၢ်ဆိၣ်ချ့ဒ်အကြၢးဒီးအဃိဒီး ပဆၢဂ့ၤဆၢဝါဘၣ်စ့ၢ်ကီးန့ၣ်လီၤ. မိၢ်တဂၤစ့ၢ်ကီးလၢတၢ်အံးထွဲကွၢ်ထွဲ ဖိသ့ၣ်တဖၣ်အဂီၢ် ဟ့ၣ်စ့ၢ်ကီးနီၢ်ခိနီၢ်သးတၢ်ဂံၢ်တၢ်ဘါတၢ်ဆိၣ်ချ့လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပှၤလၢအဘၣ်ထွဲဘၣ်ဃးဒီးလၢဟံၣ်ပူၤဃီပူၤ ဖံဖုမုၢ်ဂၤဖါတံၢ်ဘုထူၡ့ၣ်မ့ၢ်ကိးဒံကိးနီၢ်ဒဲး ပဆၢဂ့ၤဆၢဝါဘၣ်အီၤ ကစၢ်ကဟ့ၣ်အီၤနီၢ်ခိ တၢ်ဂံၢ်တၢ်ဘါတၢ်ဆိၣ်ချ့တဂၤဘၣ်တဂၤ လၢလၢပှဲၤပှဲၤ ပှဲၤဒီးတၢ်သူၣ်ခုသးခု လၢအပူၤကသ့ဒၣ်ဝဲကိးဒံကိးနီၢ်ဒဲးအဂီၢ် မ့ၢ်ပတၢ်ဆၢဂ့ၤဆၢဝါဘၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးပှၤလၢအဘၣ်ထွဲဘၣ်ဃးဒီး ပသရၣ်ဒိၣ် ဒီးဟံၣ်ဖိဃီဖိမိၢ်ပၢ်ခံခီယာ်ဘး ဒီပုၢ်ဒီဝဲၢ်ဘုထူၡ့ၣ်မ့ၢ် လၢလၢလီၢ်ဘူးကိးဒံကိးနီၢ်ဒဲး မ့ၢ်အိၣ်တၢ်လီၢ်ဂၤပူၤဂၤတီၤဘၣ်ဆၣ်သနာ်က့ဒီး ကစၢ်ကဟ့ၣ်အီၤနီၢ်ခိနီၢ်သးတၢ်ဂံၢ်တၢ်ဘါတၢ်ဆိၣ်ချ့ကိးဒံကိးနီၢ်ဒဲး ကနၢ်ဟူလိာ်ဘၣ်ဒံးအဂ့ၢ်အကျိၤ ပှဲၤဒီးတၢ်သူၣ်ခုသးခု ကိးဒံကိးနီၢ်ဒဲးကသ့ဒၣ်ဝဲန့ၣ် မ့ၢ်ပတၢ်သ့ၣ်နီၣ်ဆၢဂ့ၤဆၢဝါစ့ၢ်ကီးတၢ်လၢအဂီၢ်လီၤ. ပပၢ်ကစၢ်ယွၤ ပဃ့တၢ်လၢပသရၣ်ဒိၣ်ဒီးဟံၣ်ဖိဃီဖိဘုထူၡ့ၣ်မ့ၢ်အဂီၢ် ပသ့ၣ်ညါလၢတမ့ၢ်တၢ်လၢတၢ်ပှဲၤဘၣ်. နမ့ၢ်ကစၢ်တဂၤလၢ အမၤလၢမၤပှဲၤန့ၢ်ပှၤကိးဒံကိးနီၢ်ဒဲးတၢ်လိၣ်အဃိဒီး တၢ်လၢအလိၣ်အီၤသ့ၣ်တဖၣ်နကဆိၣ်ဂ့ၤ မၤလၢမၤပှဲၤန့ၢ်ဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး သးအိၣ်ဆၢဂ့ၤဆၢဝါဘၣ်စ့ၢ်ကီး သးစၢ်တၢ်ဖိသရၣ်ဒီးဟံၣ်ဖိဃီဖိစ့ၢ်ကီးန့ၣ်လီၤ. ပထံၣ်ဘၣ်လီၤ ပသးစၢ်တၢ်ဖိသရၣ်မ့ၢ်သရၣ်တဂၤလၢအဲၣ်ဘၣ်သူၣ်စၢ်သးဘီၣ် ဒီးဟ့ၣ်လီၤသးလၢသူၣ်စၢ်သးဘီၣ်သ့ၣ်တဖၣ်အဂီၢ်, ဒီးပထံၣ်ဘၣ်လီၤ တမံၤဘၣ်တနံၤသူၣ်စၢ်သးဘီၣ်သ့ၣ်တဖၣ် မၤလၤကပီၤဘၣ်ယွၤကစၢ်, ဒီးပှဲၤဒီးတၢ်သူၣ်ခုသးခု, ပှဲၤဒီးတၢ်ဂံၢ်တၢ်ဘါလၢပှၤလၢအကွၢ်တၢ်သ့ၣ်တဖၣ် ထံၣ်ဘၣ်သ့ၣ်တဖၣ် ကိးဒံကိးနီၢ်ဒဲးအဂီၢ်အဃိဒီး ပဆၢဂ့ၤဆၢဝါဘၣ်ပသရၣ်သးစၢ် ဒီးဟံၣ်ဖိဃီဖိစ့ၢ်ကီးန့ၣ်လီၤ. မါတဂၤစ့ၢ်ကီးလၢမူဒါ ဒ်အမ့ၢ်ပိာ်မုၣ်ကရၢနဲၣ်ရွဲၣ်တဂၤအသိးဒီး ပထံၣ်ပသ့ၣ်ညါဘၣ်လီၤ. အဝဲ ဖဲမူဒါလီၤဘၣ်အီၤအဆၢကတီၢ်န့ၣ် မၤဝဲအဂ့ၤကတၢၢ်, ပဆၢဂ့ၤဆၢဝါဘၣ်အီၤ ကစၢ်ကဟ့ၣ်ယၤနီၢ်ခိနီၢ်သးတၢ်ဂံၢ်တၢ်ဘါ ဟံၣ်ဖိဃီဖိကိးဒံကိးနီၢ်ဒဲး, ဒီးန့ၣ်နံၣ်သါစ့ၢ်ကီးဖိမုၣ်ဖိခွါခံဂၤ, ဖိမုၣ်ဒိၣ်လၢတၢ်မၤလၢမၤဒိးအပူၤ, ကစၢ်ကဟ့ၣ်ယၤနီၢ်ခိနီၢ်သးဂံၢ်ဘါလၢလၢပှဲၤပှဲၤ, တနံၤဘၣ်တနံၤတၢ်မၤလိလၢအမၤလိန့ၢ်ဝဲကတိၤနံၤဖံးဃာ်, ဒီးကကဲဘျုးကဲဖှိၣ်ဒၣ်ဝဲလၢတၢ်မူတၢ်လဲၤကဒီးတၢ်ခါဆူညါအဂီၢ်ကသ့န့ၣ်, သူၣ်တၢ်ကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဖိခွါဖိတဂၤစ့ၢ်ကီးလၢ တၢ်အိၣ်မူအပူၤဟ့ၣ်စ့ၢ်ကီးနီၢ်ခိနီၢ်သးတၢ်ဂံၢ်တၢ်ဘါတၢ်ဒိၣ်ထီၣ် တနံၤဘၣ်တနံၤကဒိၣ်ထီၣ်ပှဲၤဒီး နီၢ်ခိဂံၢ်ဘါလၢပှဲၤကသ့ဒၣ်ဝဲအီၤန့ၣ် သူၣ်တၢ်ကညီၤဒီး မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပှၤလၢအဘၣ်ထွဲဘၣ်ဃးဒီးမိၢ်ပၢ်ဖံဖု အိၣ်တ့ၢ်ထံးမ့ၢ်အိၣ်ဒံးကိးနီၢ်ဒဲး, မ့ၢ်အိၣ်ဂၤပူၤဂၤတီၤဘၣ်ဆၣ်သနာ်က့ဒီး တၢ်ဆိၣ်ဂ့ၤတမံၤဃီ လီၤဘၣ်ဒၣ်ဝဲ, အဝဲသ့ၣ်အလိၤကိးဒံးကိးနီၢ်ဒဲးကသ့ဒၣ်ဝဲန့ၣ်, ဂုၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသးအိၣ်ဆၢဂ့ၤဆၢဝါဘၣ်စ့ၢ်ကီး မိၢ်တၢ်ဖိတဖိညါအံၤ အိၣ်ဒီးကရူၢ်ကရၢသ့ၣ်တဖၣ်စ့ၢ်ကီးန့ၣ်လီၤ. ပထံၣ်ဘၣ်လၢပိာ်မုၣ်ကရၢကရူၢ်, ဒီးပထံၣ်ဘၣ်အဝဲသ့ၣ်အတၢ်အိၣ်မူအိၣ်ဂဲၤ မ့ၢ်ပှၤသ့ၣ်တဖၣ်လၢ ပာ်ဖျါထီၣ်တၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်သူၣ်လီၤပလိာ်သးလီၤပလိာ် ဒ်မူဒါလီၤဘၣ်ဝဲတဘျီဘၣ်တဘျီ ပသ့ၣ်ညါလၢအဝဲသ့ၣ်ပာ်ဃူပာ်ဖိးလိာ်အသး, ဒီးပကွၢ်ဒီးဖျါ ဃံလၤ ဒီးဖျါစ့ၢ်ကီးလၢ လီၤဘီလီၤမုၢ်လၢပဝဲလၢ အထံၣ်ဘၣ်အီၤသ့ၣ်တဖၣ်, ခီဖျိလၢအဝဲသ့ၣ်ပာ်ဖျါထီၣ်တဂၤဘၣ်တဂၤ တၢ်ဃူတၢ်ဖိး တၢ်အဲၣ်တၢ်ကွံအဃိဒီး မ့ၢ်တၢ်သူၣ်မံသးမုာ်လၢပဝဲလၢ အထံၣ်ဘၣ်အီၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပပၢ်ကစၢ်ယွၤဧၢ, ပသးအိၣ်ဆၢဂ့ၤဆၢဝါဘၣ် မိၢ် ပိာ်မုၣ်ကရၢသ့ၣ်တဖၣ် ထံၣ်ဒူၣ်ဃီထၢကိးဒူၣ်ဒဲး, ဒ်တဂၤဒီးတဂၤလၢအတၢ်အိၣ်တၢ်ဆိး အဟံၣ်ဃီအလီၢ်ကဲဒၣ်ဝဲ, ဆၢဂ့ၤဆၢဝါဘၣ်အီၤကမ့ၢ်မိၢ် လၢပှဲၤဒီးထီဘိပှဲၤဒီးတၢ်သူၣ်ခုသးခု တၢ်သူၣ်ခုသးညီ ဒီးကမ့ၢ်မိၢ်သ့ၣ်တဖၣ်လၢဘၣ်ဘျုးဘၣ်ဆိၣ်ဂ့ၤဒၣ်ဝဲလၢဟံၣ်ဒူၣ်ဃီထၢ တဒူၣ်ဘၣ်တဒူၣ် ထီဘိတဘိယူၢ်ဃီကသ့ဒၣ်ဝဲအဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါဘၣ်စ့ၢ်ကီး မိၢ်ကရူၢ်ကရၢသ့ၣ်တဖၣ် ထံၣ်ဒူၣ်ဃီထၢကိးဒူၣ်ဒဲးစ့ၢ်ကီးန့ၣ်လီၤ. ဒ်န့ၣ်အသိးပပၢ်ကစၢ်ယွၤ ပသးအိၣ်ဆၢဂ့ၤဆၢဝါဘၣ်စ့ၢ်ကီး ဖးတၢ်ဖိသၣ်သ့ၣ်တဖၣ်န့ၣ်လီၤ. ဒီးပထံၣ်သ့ၣ်ညါဘၣ်လၢဖိသၣ်သ့ၣ်တဖၣ် မ့ၢ်ပှၤလၢကဘၣ်ဒိၣ်ထီၣ် ကဘၣ်ကဲထီၣ် ခါဆူညါပှၤခိၣ်နၢ်သ့ၣ်တဖၣ်အဃိဒီး ခဲကနံၣ်အံၤ သရၣ်မုၣ်သ့ၣ်တဖၣ် အတၢ်ဟ့ၣ် အတၢ်ဆံးစံးနဲၣ်ကျဲအီၤသ့ၣ်တဖၣ်ဒီး ကမ့ၢ်တၢ်လၢအကဲဘျုးကဲဖှိၣ် ဒီးကမ့ၢ်ပှၤသ့ၣ်တဖၣ်လၢ ကဲထီၣ်က့ၤ ဒိဂ့ၤတဲာ်ဘၣ်လၢခါဆူညါအတၢ်အိၣ်မူအဂဲၤအဂီၢ် ဒီးကကဲထီၣ်ဘၣ်ပှၤခိၣ်ဒိၣ်နၢ်လဲၢ် ကသ့ဒၣ်ဝဲကိးဒံကိးနီၢ်ဒဲး အံးလီၤကွၢ်လီၤ ဆၢဂ့ၤဆၢဝါဘၣ်စ့ၢ်ကီးန့ၣ်တက့ၢ်. ဒီးသရၣ်မုၣ်လၢအဆံးစံးနဲၣ်ကျဲအီၤကိးဒံကိးနီၢ်ဒဲး ပဆၢဂ့ၤဆၢဝါဘၣ်အီၤ ကစၢ်ကဟ့ၣ်ဒံးအီၤနီၢ်ခိ နီၢ်သးတၢ်ဂံၢ်တၢ်ဘါ ဒ်အမ့ၢ်ပှၤလၢအဲၣ်ဘၣ်ဖိဒံဖိသၣ်ဒီး ဟ့ၣ်လီၤတ့ၢ်လံအသးလၢတၢ်အသိၣ်လိမၤဒိးအပူၤဒီးအဃိဒီး ထီဘိ ကစၢ်ကဟ့ၣ်အီၤ တဂၤဘၣ်တဂၤ ကစၢ်ကဟ့ၣ်အီၤနီၢ်ခိတၢ်ဂံၢ်တၢ်ဘါတၢ်သူၣ်ချ့လၢပှဲၤ ကိးဒံကိးနီၢ်ဒဲးအဂီၢ် မ့ၢ်ပတၢ်သ့ၣ်နီၣ်ဆၢဂ့ၤဆၢဝါထုကဖၣ်စ့ၢ်ကီးတၢ်လၢအဂီၢ်စ့ၢ်ကီးန့ၣ်လီၤ. ပပၢ်ကစၢ်ယွၤဧၢ, ခဲကနံၣ်အံၤ ပသးအိၣ်ဆၢဂ့ၤဆၢဝါဘၣ်စ့ၢ်ကီး မုၢ်မဆါတနံၤညါအံၤ ပှၤလၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ် ဝဲဒၣ်အါမးန့ၣ်လီၤ. အဃိ ပဆၢဂ့ၤဆၢဝါဘၣ်ပှၤလၢအကွၢ်ဆၢၣ်မဲာ်တၢ်ဆူးတၢ်ဆါ ကိးဒံကိးနီၢ်ဒဲး, ကစၢ်ဧၢ ကဒုးထံၣ်န့ၢ်အီၤ ကသံၣ်ဖီၣ်သီဖီၣ် လၢအဘၣ်လိာ်ဖိးဒံးတၢ်ဆူးတၢ်ဆါ, ဒီးကမ့ၢ်ဒၣ်ဝဲတၢ်ဆူးတၢ်ဆါလၢအဘၣ်ထံၣ်န့ၢ်ကသံၣ်ဖီၣ်လၢအဂ့ၤ, ဒီးကဘိၣ်က့ၤဘျးက့ၤဒၣ်ဝဲလၢကစၢ်အစိကမီၤ ကစၢ်လၤကပီၤအဂီၢ် ကသ့ဒၣ်ဝဲအဂီၢ်န့ၣ် ပယဲၢ်ပှၤဆူးပှၤဆါကိးဒံကိးနီၢ်ဒဲး ပဆၢဂ့ၤဆၢဝါဘၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးပပၢ်ကစၢ်ယွၤ မုၢ်တဂီၤညါအံၤ ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီး ပှၤလၢအချံန့ၢ်နံၣ်သးခုသ့ၣ်တဖၣ်ကိးဒံကိးနီၢ်ဒဲး, တနံၤညါအံၤမ့ၢ်ဂ့ၤ တလါညါအံၤမ့ၢ်ဂ့ၤ ကယဲၢ်ပှၤလၢအချံန့ၢ်နံၣ်သးခု ကိးဒံကိးနီၢ်ဒဲး ပဆၢဂ့ၤဆၢဝါဘၣ်အီၤ, ကစၢ်ကဟ့ၣ်အီၤနီၢ်ခိ တၢ်ဂံၢ်တၢ်ဘါတၢ်ဆူၣ်ချ့လၢပှဲၤ ကချံန့ၢ်ဘၣ်ဒ်နံၣ်သးခု တနံၤဘၣ်တနံၤ ပှဲၤဒီး ဃုာ်ဒီးဟံၣ်ဖိဃီဖိ ပှဲၤဒီးနီၢ်ခိဂံၢ်ဘါ တၢ်သူၣ်ခုသးခုလၢပှဲၤကသ့ဒၣ်ဝဲအဂီၢ်န့ၣ် ပဆၢဂ့ၤဆၢဝါဘၣ်စ့ၢ်ကီး ကယဲၢ်